ဂီၤလၢဂ့ၤ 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 ဂီၤလၢဂ့ၤနီၤ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, န့ၣ်သ့ၣ် ထိၣ်ဆ့သူတ့သ့ၣ်ယါ ထိၣ်ဆ့, သုတ့မ့ၢ်သ့သုဆါန့ၣ်နီၤ ထိၣ်ဆ့, အခံကီၢ်ကဲအံၤလီၤနီၤ ထိၣ်ဆ့, နထံၣ်န့ၣ်, ဘၣ်တ့ကဲလီၤ, ဝီၤတဒ့ၣ် ဘၣ်တ့တဂ့ၤ, တၢ်တခါတဘိတဘိသုသ့ၣ်ညါတခါ ကွဲးဒၣ်ဂ့ၤဂ့ၤ, ပှၤညီကွဲးဒၣ်ဂ့ၤနီၤ, သ့ၣ်ညါဂ့ၤ ကီၢ်သူလ့ၤမိၢ်ပှၢ်လၢအံၤ, သုတ့သ့ၣ်ယါအံၤ ထိၣ်ဆ့, ဘၣ်တ့ယဲလီၤနီၤ ဘၣ်ဆၣ်လၢယဲန့ၣ် သုဆၣ်သ့ၣ်ယါ, ဆၣ်မ့ၢ်သ့လၢညိအစုလီၤနီၤအံၤ, ဘၣ်တ့ယဲအံၤနီၤ, ထိၣ်ဆ့, ထိၣ်ဆ့အံၤ, ဘၣ်ဟူကသံၣ်ထံ ဝဲန့ၣ်ဘၣ်သိးဒီးကသံၣ်နီၤ, ယသိးဒီးဝဲအတဂ့ၤဘၣ် ဝဲအသွဲၣ်, ဘၣ်လၢမူခိၣ်အုးဒီး, မူခိၣ်အုးထဲယတၢ်ဟးဂီၤဝဲ ဟးဂီၤလၢာ်, ယဘၣ်တ့လီၤသီဒီးလံ, ယဘၣ်ခးဘျ့ကဒါဒီးယသးလၢာ်, ဖှိၣ်ထီၣ်ဝဲမူခိၣ်အုးဒီး, ကွၢ်နီၤ ကွၢ်လိန့ၣ်နီၤ ဒီပုၢ်ဝဲၢ်အံၤ ဆါန့ၣ်နီၤ တဖျၢၣ်န့ၣ် လဲၤနွံမၢဃိးမၢညါနီၤအံၤ, ဆါန့ၣ်လီၤ တ့မ့ၢ်အပိၢ်မ့ၢ်ဂ့ၤယဲနီၤ, အပိၢ်မ့ၢ်ဂ့ၤယဲဒီး, ဆါန့ၣ်လီၤ ဆါန့ၣ်လီၤ တဖျၢၣ်နွံမၢဃိးမၢလၢကလးလံ ထိၣ်ဆ့နီၤ ထိၣ်ဒၢအံၤ, စ့မးန့ၣ်ကွၢ်အံၤ, မ့ၢ်တၢ်ခါဒီးအတဂ့ၤဘၣ် မ့ၢ်တၢ်တပၤဝဲဘၣ်လၢဝဲအဖှိၣ်ထီၣ်, မ့ၢ်တပၤဒီးအဂ့ၤဒီး ဝဲအိၣ်ဒီးဖှိၣ်ထီၣ်တခါဒီးယသးလၢာ်, ထိၣ်ဆ့နီၤ စ့မးထိၣ်ဆ့, ကိးဒီးယၤအိၣ်ဒီးဒီး, အိၣ်ဝဲ, သုတုၢ်ဘၣ်သုဆးသ့ဧါအံၤ, ဆးမ့ၢ်သ့လၢညိစုနီၤ ဆီၣ်လီၤစုမုၢ်ကရၢနီၤအံၤ, ဆးသ့ဧါ ဆးမ့ၢ်သ့တဲပျးသးနီၤအံၤ, မ့ၢ်ယၤလၢယမၤသ့လံတၢ်ဂ့ၢ်ကီတအိၣ်လီၤ ယၤလၢပြး ဝဲဒၣ်ပိၢ်တဘၣ်ဘၣ် ဝဲတခါဘျ့, ဒီးဝဲဘၣ်မူခိၣ်စူၤထံခါ ဝဲန့ၣ်ဖှိၣ်ထီၣ်ခါန့ၣ်သးလၢာ်, ဘၣ်ဒိဒီးမူတဆၢဘၣ်န့ၣ်တၢ်အံၤ, ဘၣ်က့ၤတ့ထီၣ်သီတဝီလီၤန့ၣ် ဝဲအတဘျ့ဘၣ်န့ၣ် အသွဲၣ် လၢအဘျ့ အတဘျ့ဘၣ် လၢအဘျ့ မ့ၢ်ဘၣ်တဲန့ၣ် ပှၤကညီလၢစုခံအိၣ်ဖဲညါန့ၣ် နဖီၣ်ယါလီၤနသ့ၣ်ညါ, အဘျ့တဘျ့ဘၣ်နသ့ၣ်ညါလီၤ, အပတာ်အိၣ်မတၤဒုလဲၣ်နသ့ၣ်ညါ နဖိလဲၣ်ယါန့ၣ် အပတာ်အိၣ်ဖဲလဲၣ်ဖဲလဲၣ်နသ့ၣ်ညါဖဲလဲၣ် အဝဲ အဝဲကွၢ်ကွၢ် လၢကနံၤလၢကဟါလၢကနီၤ ပတဲတၢ်မူပှဲၤလီၤ အိၣ်ဆူၣ်အိၣ်ချ့နီၤ, အိၣ်ဆူၣ်အိၣ်ချ့ ဂီၤလၢကနံၤလၢကဟဲန့ၣ် သုထိၣ်ဆ့ယဲယဲလီၤနီၤ. ဂီၤလၢကနံၤလၢကဟါလၢကနီၤ အိၣ်ဆူၣ်အိၣ်ချ့ ဘၣ်ဘၣ် အိၣ်ဆူၣ်အိၣ်ချ့.